တၢ်ဘှံးသး ဂီၤလၢဂ့ၤ နံၤလၢဂ့ၤဒီး မိၢ်ပၢ်သ့ၣ်, တနံၤအံၤဒီး ဟးဃုအကုၢ်နီၤ ပျးသုနီၤ ကုၢ်လၢအဂၤတမံၤ, ယပျးသုနီၤကွၢ်နီၤ, ခဲဒ်ယထံၣ်လံနီၤ တဲလီၤဂာ်လၢ ကုၢ်ဘျၢၣ်ကဲးမး, နီၣ်ဝ့ကိးဝဲဒၣ်လၢ ရံၣ်စိနီၤ, ဒၣ် တထံၣ်အံၤ, ခံဖီၣ်သၢဖီၣ် အဖိဆံးဖီၣ်တဖီၣ်ထံၣ် လၢတဖီၣ်က့ၤ, လၢတၢ်မဲာ်ညါန့ၣ် ယကပျးသုမး ယဒ့နီၤအံၤနီၤ, အပိၢ်ယါနီၤ, အကိးရံၣ်စိဒီး အအိၣ်ဒီးယီၢ်ဒ့ အိၣ်ဒီး ပသံးတဘိမး, ကွၢ်လဲၣ် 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 အံၤဒၣ်, ကဲနီၤ, ယအီၣ်ဝံၣ်မးကုၢ်ခါယဲ, ပှၤဂၤအီၣ်ဝံၣ်တဝံၣ်သ့ၣ်ညါ မ့ၢ်ယၤဒ်အီၣ်ဝံၣ်မး ပှၤဖိဆံးလိၣ်ကနးဒ်နီၤ, လဲၤလဲၤ လၢတဘိ, ကဲယဒ့ဘၣ်လၢထၢၣ်ပူၤတနီၤလံ, ယကပျးသုအဝဲဒၣ်, ပာ်ဆိဒီဖဲလီၤနီၤ, ယကလဲၤဒ့လၢညါတစဲးဖိနီၤ, ကွၢ်နီၤ အိၣ်ဒီဒူၣ်ဒီး, လၢတဖီၣ် လၢတဖီၣ်, တၢ်တဖီၣ်လၢကနးလီၤနီၤ, တၢ်ဒၢအပှၢ်လံနီၤ ပှၢ်လံတၢ်, ပှၢ်လံ ပှၢ်လံအီၣ်သ့လီၤဘၣ်, ပကမၤလၢအဘီၣ်လီၤနီၤ, ခဲယကပ့ၤပှၤဖိဖဲ အိၣ်လၢတဖီၣ်ကဲ, အပှၢ်နီၤ အပှၢ်တဲ, အပှၢ်တဲဘျီဒီး, မၤသး, တဘၣ်ခါန့ၣ် အပှၢ်အဒိခံဂ့ၤဒံးတၢ်နီၤန့ၣ်ဒၣ်, အပှၢ်အဒိခံဂ့ၤဒံးနီၤ, လၢတဖီၣ်ဒီး, ဘူးကတလၢ်သးလံ, ပယဟဲယီၢ်လၢယီၢ်တၢ်ဘှံးသးဘျီဒီး, ယဟဲလၢယီၢ်ဖးယံၤညါ ကဲးဖိညါ, ပာ်ပူၤကဲးဖဲ, လဲၤပျးသုလၢညါနီၤ, အိၣ်အါမးတၢ်လွဲၢ်, ယဃုအကိးနံၣ်ဒဲးလီၤ, ယဃုတလိၣ်လီၤလီၤ, ယဃုလၢယသ့ၣ်ညါလီၤမး, ဟ့ၣ်ဒၣ်နီၤ, အံၤလၢတဖီၣ်သုထံၣ်အသုထံၣ်အံၤ ကွၢ်နီၤ, နီၢ်ဘှဲၣ်လၢ်ဒၣ်, ထံၣ်နီၢ်ဘှဲၣ်လၢ်, ဖးဒိၣ်တဖီၣ်ဒၣ်, ဘီၣ်ပလဲၤဒၣ်နီၤ, တခါဒီး, အပှၢ်လဲၣ်, ခဲခဲန့ၣ်, အဖိဆံးဒိၣ်န့ၣ်ထံၣ်ဘၣ်အိၣ်လၢခီၣ်ထံးန့ၣ် ဘၣ်ပလီၢ်သးဒၣ်, လၢတဖီၣ်ဘီၣ်ပလဲၤသုထံၣ်ယၤအံၤ, အံၤနီၤ, ဟဲ, ဘီၣ်မးတၢ်ပီၣ်လၢ, ကနၤနီၤ, ယကဒ့ပျးဘၣ်သု, အပှၢ်လံဒီးတခါ, နဃုအီၣ်မ့ၢ်တဘၣ်နၤ အပှၢ်ယၤအဒုၣ်ဂ့ၤန့ၣ်မးဒီး ပှၤလၢအီၣ်ဘူၣ်န့ၣ် အီၣ်ဘှံးန့ၣ်, ယတအီၣ်လၢၤဘၣ်ယၤ, တၢ်မၤလၢအဘီၣ်လီၤနီၤ, ယဃုအမုာ်လၢ, အဖိလိလိဖိလိလိဒီး ကမၤတၢ်, ကတၢ်တဖီၣ်, မိၣ်သးန့ၢ်အီၤကလဲၤလဲၤလီၤ, တၢ်တဖီၣ်, တၢ်တဖီၣ်တၢ်ဘိဂ့ၤဒံး, တၢ်ဖိဆံးတဖီၣ်, ယပာ်ပူခံပူသၢပူလံနီၤ, ကဲဟံးကဲက့ၤ, ဒ်ဝဲ, မ့ၢ်ဒ့ဖီတနုာ်လၢတဲဝဲဒီး တဒိဝဲ video ဝဲဒၣ်, သုထံၣ်လၢတဖီၣ်အံၤ, အါလံတၢ်, ကုခါအံၤနဖီတၢ်ကပီၤဘဲမးနီၤ, ဖီတၢ်ကပီၤဒ်, ကကမ့ၢ်ထံၣ်ကကလဲၤလဲၤထံဆးဒိဝဲသ့ၣ်, ကွၢ်နၤအံၤ, လဲၤလဲၤ, ခံဖီၣ်, ကနၤ, ဟူကွၢ်ကမ့ၢ်အိၣ်ဒံး, လၢတၢ်ဖီလာ်တကအိၣ်ဒံးမး, လၢဒိၣ်ဒီး, အီၣ်သ့ဘၣ်ဆၣ်ယတအီၣ်ဘၣ် အီၣ်တဘဲဘၣ်, ခဲန့ၣ်, ယက့ၤပာ်ပူထံနီၤ, ယကလဲၤလီၤကွၢ်လၢတၢ်ဖီလာ်က့ၤ တၢ်ဖီလာ်တအိၣ်အါက့ၤ, ထဲနီၤ, တတၢ်ဖိလီၤဒီး, တတၢ်ဖိလီၤဒီး, တတၢ်ဖိလီၤန့ၢ်ပှဲၤလံ, သုထံၣ်လီၤမ့ၢ်ယဒ့, ယဒ့ခီယတဲခီန့ၣ် အိၣ်ဝဲ 4 မံးနံးလံနီၤ, ခဲအံၤကလဲၤပျးသုတၢ်ဖီလာ်, အအိၣ်လီၤ, တၢ်ဒိၣ်တမဒု, အလီၤဘှံးလဲၤကဲ, ခဲန့ၣ်, ပျးသုပျးသု, ထံၣ်ဧါန့ၣ်ထံၣ်ဧါ, လဲၤလဲၤ, အပှၢ်တၢ်ဒ်, အပှၢ်နာ်က့ အဒိခံဂ့ၤဒံးမးဒ် အဒိခံဂ့ၤကနၤလီၤ, အီၣ်သ့ဒံးလီၤ, လဲၤဒီးဝဲသ့ၣ်, ဒီဒူၣ်ဒဲး, ဖိဆံးဖိဆံး, ဘီၣ်ပလဲၤလီၤ, မတၤ, အဝဲသ့ၣ်အိၣ်ဒီးဖီလာ်ဘျီဒုး, တဘျီတခီၣ်တၢ်ဖိဃံဖိတၢ်ဖိတဃၣ်အီၣ်ချိၣ်အီၣ်ယံၤမးနၤ, ကနၤလီၤဂ့ၤဒ်လီၤအံၤ, ဂ့ၤခဲလၢာ်ဒီးဒူၣ်အံၤ, နအခီၣ်တဂ့ၤလၢၤဘၣ် မူဝါတဂ့ၤဒံး, အဝဲတၢ်အီၣ်ဒ်, အခီၣ်တဂ့ၤဒီး မ့ၢ်သတးခါ ခီၣ်ဂ့ၤကနၣ်ပှ့ၤကျံဒီး ယဘၣ်ဟံးလီၤ ဒဲဃုာ်ဒီးအပှၢ် အဘီၣ်ယဝဲဒၣ် အခီၣ်တဂ့ၤလၢၤဘၣ် မၤတကဲဘၣ် ကိၢ်တဘီဒီး ကွၢ် အိၣ်တပှဲၤဖိလီၤန့ၣ် န့ၣ်တကပၢၤလံဒီး ဒီပုၢ်ဝဲၢ်သ့ၣ်နီၤ ယဒ့တတးဖိလီၤနီၤ အိၣ်ဖဲတၢ်တကွ့ၢ်တကွၢ်လီၤနီၤ န့ၢ်ပှဲၤလံဒၣ် အဝဲဒၣ်ယကလဲၤဒ့တဆူညါဆူညါဒီး မ့ၢ်ထံၣ်ယကဒိအါထီၣ်နီၤ ခဲန့ၣ်ယက ပာ်ပတုာ်ဆိ ယကသွဲၣ်က့ၤအခံတစဲးဖိနီၤ ယဒ့ဘၣ်လၢယထၢၣ်ပတစဲးဖိ အိၣ်တအါဘၣ် ခဲနီၤ ကနီၤဝဲကိးဝဲလၢ ရ့ၣ်စူးနီၤ သွဲၣ်အခံနီၤ ဘၣ်သွဲၣ်အခံကု အဝဲ ဟီၣ်ခိၣ်ပတအီၣ်အခံဘၣ် ပနုာ်လၢတဲဘၣ် ပှၤနီၣ်ဝဲတမၤဝဲဒၣ်တဲလၢ တၢ်တဖီၣ်သ့ၣ်ကနၤအံၤလီၤ ပလၢစီတရဲနီၤ အိၣ်ဒီးချိၣ်အံၤနီၤ မ့ၢ်တတဲလံဒီး တတးဖိလီၤဒီး တၢ်ခီၣ်ဂ့ၤ တၢ်ခါယဟံးနၤခီၣ်လဲၣ် ခီၣ်ဂ့ၤဒ်လဲၣ် မိၢ်ပှၢ်ယဟံးလၢၤဘၣ် မိၢ်ပှၢ်ဒ်မၤလၢၤဘၣ် မ့ၢ်အိၣ်ဆူညါယကပျးသုဆူညါဒ်နီၤ ဒီပုၢ်ဝဲၢ်သ့ၣ်နီၤ ပတုာ်ဝဲပတုာ်ဝဲ လဲၤဃု ယဒိတၢ်ဂီၤမူဂ့ၤ ကွၢ်လၢတၢ်တဖီအံၤ တၢ်ဘီၣ်လၢ အဘီၣ်လၢဒီဒူၣ်ယဲဒၣ် လၢယမၤမၤလီၤဘျဲးတနီၤလံဒၣ် တၢ်တဖီဒိၣ်မးန့ၣ် အဒိၣ်ကတၢၢ် တနံၤညါယၤဃု မ့ၢ်တဘၣ်လဲၤယံၤဘၣ် အိၣ်တၢ်ကပိာ်ကပၤ ကဲဒီပုၢ်ဝဲၢ်သ့ၣ်နီၤ န့ၣ်ပှဲၤလဲၣ် လၢဒုးယမါကၠီၣ်လံနီၤ ကဲ လၢ ကုဂၤန့ၣ်လဲၤတုၤတၢ်ကပိာ်လံ ပှၤဒီပုၢ်ဝဲၢ်သ့ၣ် လီၤအီၣ်လီၤအီၣ်လီၤ တၢ်ဘျုးတၢ်ဖှိၣ်လီၤနီၤ ထံၣ်သးလၢခံတဘျီ bye bye အီၣ်ဒုးပျးသုလၢၤဘၣ်နီၤ ဝံၣ်သ့ၣ်ညါလံ